လံာ်စီဆှံအဆၢဖိတဖၣ်ဘၣ်ဃးဒီး ယကသူၣ်ဖှံသးညီ, ဝံယၡါယၤအဆၢဒိၣ် 61 အဆၢဖိ 10, ယကသူၣ်ဖှံသးညီဒိၣ်မးလၢယွၤအပူၤလီၤ. မ်ယသးပိၢ်လၢယကစၢ်အပူၤတက့ၢ်. အဂ့ၢ်ဒ်အံၤ, ဒုးသိးလံယၤလၢတၢ်အုၣ်က့ၤခီၣ်က့ၤအဆ့, ဒီးဒုးသိးလံယၤလၢတၢ်တီတၢ်လိၤအဆ့ဖးထီန့ၢ်ဒ်တလးမူးပိာ်ခွါကယၢၤအသးဒီးအခိၣ်သလုးဒ်ပှၤလုၢ်တၢ်အဒိၣ်အသိးန့ၣ်, ဒီးဒ်တလးမူးပိာ်မုၣ်ကယၢၤအသးလၢအကယၢကယဲအသိးန့ၣ်လီၤ. စံးထီၣ်ပတြၢၤ ယုၢ် 119 အဆၢဖိ 47, ဒီးယကသူၣ်ဖှံသးညီလၢနတၢ်မၤလိာ်လၢယအဲၣ်အီၤအပူၤန့ၣ်လီၤ. စံးထီၣ်ပတြၢၤ ယုၢ် 119 အဆၢဖိ 70, အဝဲသ့ၣ်တဖၣ်အသးန့ၣ် ဘီၣ်ဝဲဒ်သိဧိၤချါဧိၤအသိးလီၤ. မ့မ့ၢ်ယဲဒၣ်အံၤ ယသူၣ်ဖှံသးညီလၢနတၢ်သိၣ်တၢ်သီအပူၤလီၤ. ဝံယံးရမံယၤ အဆၢဒိၣ် 15 အဆၢဖိ 16, ယထံၣ်န့ၢ်နတၢ်ကတိၤ, ဒီးယအီၣ်ကွံာ်အီၤလီၤ. ဒီးနကလုၢ်မ့ၢ်ယသူၣ်ခုယသးခု, ဒီးယသူၣ်ဖှံယသးညီအလီၢ်လီၤ. အဂ့ၢ်ဒ်အံၤ, ယွၤတၢ်သုးမုၢ်ဂီၢ်မုၢ်အကစၢ်ဧၢ, တၢ်ကိးယၤလၢနမံၤလီၤ. စံးထီၣ်ပတြၢၤ ယုၢ် 119 အဆၢဖိ 14, ယသူၣ်ဖှံယသးညီလၢနတၢ်အုၣ်နသးအကျဲပူၤ, ဒ်လၢကယဲၢ်တၢ်စုလီၢ်ခီၣ်ခိၣ်အသိးန့ၣ်လီၤ. ဝံဃဘးကူာ် အဆၢဒိၣ် 3 အဆၢဖိ 18, ယသူၣ်ကပိၢ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. စံးထီၣ်ပတြၢၤ ယုၢ် 35 အဆၢဖိ 9, ဒီးယသးကသူၣ်ခုသးခုလၢယွၤအပူၤ, ကသူၣ်ဖှံသးညီလၢအတၢ်အုၣ်က့ၤခီၣ်က့ၤအပူၤလီၤ. စံးထီၣ်ပတြၢၤ ယုၢ် 119 အဆၢဖိ 16, ယကသူၣ်ဖှံသးညီလၢနတၢ်မၤလိာ်အပူၤလီၤ. ယတသးပ့ၤနီၣ်ဘၣ်နကလုၢ်ကထါဘၣ်. ဂၤ, မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.